ကဲ ဒီပုၢ်ဒီဝဲၢ်သ့ၣ် ယကဟဲ update ဂ့ၤသု အဝဲတၢ်ကစီၣ်ဖဲမုၢ်ဂီၤတစဲးဖိ, ယတဲဂ့ၤတံၤသကိးသ့ၣ်တဖၣ်လၢပှၤရၤမတံဖိသ့ၣ်တဖၣ်န့ၣ် ပာ်ဖျါထီၣ်သးလံနီၤ, မဟါတနံၤ ပှၤပနၢ်ဟူတၢ်ကစီၣ် ပှၤတဲဝဲဒၣ်ကပာ်ဖျါသးဂၤ အဝဲ 3000 တဲဝဲဒၣ်, မ့ၢ်တၢ်ဂ့ၤဝဲသ့ၣ်ဧါ ပှၤတဂၤဟဲနီၢ်ကီၢ်တဂီၤညါအံၤ တၢ်ကစီၣ်တန့ၢ်လီၤတဘျုးခါညါ ဟဲဂၤ 30 လဲၣ်တဲဝဲ, 3000 လၢတကဲတဂၤ 30 လီၤ ကနၣ်ဘၣ်သးတနံၤ, တဟူးတခါန့ၣ် ဟံးန့ၢ်ဝဲဒၣ်လၢ Nati Love Myanmar အဝဲကွဲးလီၤဝဲဒၣ်လၢယိၤကျိာ် တဲဝဲဒၣ် บรรยากาศการประท้วงของชาวบ้านที่ได้รับการหนุนหลังจากทหารพม่าและทหารกะเหรี่ยง BGF အဝဲတကွဲးလိၤလိၤလီၤ, တမ့ၢ်တဲဆါ BGF ဘၣ် တဲဝဲဒၣ် အဝဲပာ်ဖျါဝဲဒၣ်တၢ်အိၣ်သးလၢပှၤသဝီဖိသ့ၣ်တဖၣ် လၢအဟဲပာ်ဖျါထီၣ်အသးန့ၣ် တဲဝဲပှၤသ့ၣ်တဖၣ်အံၤန့ၣ်ဒီး ဘၣ်တၢ်ဆီၣ်တခူထီၣ်အခံလၢပယီၤသုးဒီး BGF သုးတဲဝဲဒၣ် มาประท้วงไทยกรณีตัดการส่งน้ำมัน ဟဲပာ်ဖျါထီၣ်သးန့ၣ်ဒီး ခီဖျိလၢယိၤပံးကွံာ်ဝဲဒၣ်သိသ့ၣ်တဖၣ်အဂ့ၢ်အကျိၤန့ၣ်လီၤ. ဝံၤဘျီန့ၣ် တဲဝဲဒၣ် ในเอกสารการขอชุมนุม ระบุว่าจะมีคนประมาณ 3,000 คน แต่หน้างานวันนี้คาดว่ามีประมาณ 30 กว่าคน လၢလံာ်တၢ်ဃ့ထီၣ်ဝဲဒၣ်လၢကလဲၤပာ်ဖျါထီၣ်သးန့ၣ် တဲဝဲဒၣ်ပှၤကဟဲပာ်ဖျါသးအဂၤ 3000 တဲဝဲ လၢလံာ်ဖဲမဟါန့ၣ်မး, ဘၣ်ဆၣ်နာ်က့ဒီး တဲဝဲဒၣ်တနံၤညါအံၤ နီၢ်နီၢ်ကီၢ်ကီၢ်ဒံး ကဟဲန့ၣ် ကအိၣ်ဝဲဒၣ်ထဲအဂၤ 30 လီၤ တဲဝဲဒၣ်, 3000 နီၤ 3000 ဂဲၤတအိၣ်တ့ၢ်က့ၤ 30 လီၤ တဲဝဲဒၣ်. ဝံၤဘျီန့ၣ်ဒီး တဲဝဲဒၣ် เบื้องหลัง เบื้องลึกคนเหล่านี้ คนเมียนมาทั่วไป เรียกคนพวกนี้ว่า 5,000 จาด တဲဝဲဒၣ်လၢ ပှၤကီၢ်ပယီၤဖိကဒဲကဒဲသ့ၣ်တဖၣ်န့ၣ် ကိးဝဲဒၣ်ပှၤအဂၤ 30 လၢလဲၤတီၣ်ဖျါထီၣ်သးသ့ၣ်တဖၣ်အံၤန့ၣ် တဲဝဲဒၣ်ပှၤယဲၢ်မၢတၢ် တဲဝဲ, ပှၤယဲၢ်မၢတၢ်, အခီပညီန့ၣ် တဲဝဲပှၤသ့ၣ်တဖၣ်အံၤ ပှၤငါအီၤတဂၤယဲၢ်မၢလၢစ့ပယီၤန့ၣ်လီၤ. အဝဲန့ၣ်ဆွံၣ်သံ, ဆွံၣ်သံ ဆွံၣ်ကိး ဆွံၣ်အူယူၤနီၢ်ဆိ, အဝဲန့ၣ်ဒီး Nati Love Myanmar ကွဲးဖျါထီၣ်ဝဲဒၣ်ကကန့ၣ်, ဝံၤဘျီန့ၣ် တၢ်ကစီၣ်န့ၣ်အိၣ်ဒံးခံခါသၢခါညါ, အဝဲကွဲးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ခီၣ်ထံၣ်ဖိအိၣ်တခါဒံး ယကတဲပၠးဂ့ၤတံၤသကိးလၢ The Reporter အဝဲကွဲးဝဲဒၣ်တလီၤဆီလိာ်သးဘၣ်. တဲဝဲဒၣ် တနံၤညါအံၤန့ၣ် ပှၤကီၢ်ပယီၤဖိလၢ အဝဲလဲၤပာ်ဖျါထီၣ်သးန့ၣ် လၢတၢ်ရ့လိာ်မုာ်လိာ်တိၤ တိခိၣ်တဘိန့ၣ် တဲဝဲဒၣ် ခါခါအံၤန့ၣ်ဒုး တဲဝဲပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ် အနီၣ်ဂံၢ်နီၣ်ဒွးကအိၣ်ဒၣ်တၢ်ထဲအဂၤ 30 လီၤ တဲဝဲ. အတၢ်ပာ်ဖျါထီၣ်သးန့ၣ်ဒီး တြီဝဲဒၣ်ယိၤအတၢ်ဖိတၢ်လံၤသ့ၣ်တဖၣ် တဲဝဲဒၣ်လၢတလိၣ်ဟဲဆါနုာ် ယိၤတၢ်ဖိတၢ်လံၤဘၣ်, ပတမၤပတအီၣ်ယိၤအတၢ်ဖိတၢ်လံၤသ့ၣ်တဖၣ်လၢၤဘၣ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢယိၤအတၢ်ပံးကွံာ်ဝဲဒၣ်သိချါသ့ၣ်တဖၣ်အံၤန့ၣ် ဘၣ်ဒိဘၣ်ထံးဝဲဒၣ် ပှၤကီၢ်ပယီၤဖိရးဒိၣ်မးန့ၣ်လီၤ. အဃိသတးဒီးန့ၣ် အသုဝဲသ့ၣ်တဖၣ်န့ၣ်ဒီး တူၢ်ဝဲဒၣ်တန့ၢ်ဘၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်လၢဘၣ်တၢ်ပာ်ဖျါဃာ်ဝဲဒၣ်ခံခါ လၢ Nati Love Myanmar တခါ ဒီးလၢ The Reporter တခါ နီၢ်ကီၢ်န့ၣ် အိၣ်တခါဒံး ဆိကမိၣ်ယကဟံးန့ၢ်ယဟးဃုက့ၤတဘၣ်လၢၤဘၣ်. လၢ จังหวัดตาก နာ်က့ အဝဲကွဲးဝဲဒၣ်အိၣ်က့ၤခီ ယကဟးဃုကွၢ်ထံၣ်ဖိ မ့ၢ် အဝဲဆူမဲာ်ညါတခါန့ၣ် ယဟံးန့ၢ်ဝဲဒၣ်လၢ page အိၣ်တခါ အမံၤဝဲဒၣ်လၢ จังหวัดตาก အဝဲတဲဝဲဒၣ် အကွဲးလၢဝဲခိၣ်တီတဲဝဲ คุยไว้ 3,000 มากัน 30 တဲဝဲဒၣ် ကတိၤဃာ်ဝဲဒၣ်ကဟဲ 3000 ဟဲနီၢ်ကီၢ် 30 တဲဝဲဒၣ် ค่าเหนื่อยคนละ 5,000 จาด တဲဝဲ ဒိးန့ၢ်ဘၣ်ဝဲဒၣ် ကပၢၤကနံၣ်အပှ့ၤတဂၤ 5 မၢလၢစ့ပယီၤ တဲဝဲဒၣ်ကကန့ၣ် တၢ်ကစီၣ်သန့ကိးခါဒဲးလီၤ အလိၤလိာ်သးခဲလၢာ်လီၤ. ဟဲအဂၤ 30 ဝံၤဘျီန့ၣ်ဒီး န့ၢ်ဘၣ်တဂၤ 5 မၢ တၢ်ကစီၣ်သန့ကွဲးလီၤဝဲဒၣ်ကန့ၣ်ခဲလၢာ်လီၤ. အဃိသတးဒီးန့ၣ်ဒီး တဲဝဲဒၣ်တနံၤညါအံၤန့ၣ် ဖဲလါထီၣ် 8 သီ တၢ်ဆၢကတီၢ်န့ၣ် ကဘၣ်ဖဲ 11 နၣ်ရံၣ်ဖဲအပူၤကွံာ် တဲဝဲဒၣ် အူတူရၢၣ် မ့ထိ 44 နံၣ် ဝံၤဘျီဆူမဲာ်ညါတဂၤ အူကၠီၤကၠီၤ 45 နံၣ် ခံဂၤန့ၣ်ဒီး အသးအိၣ်ဘူးလိာ်သးလီၤ 44 နံၣ်တဂၤ 45 နံၣ်တဂၤ တဲဝဲဒၣ်ပှၤခံဂၤန့ၣ်ဒီး မ့ၢ်ဝဲဒၣ်ပှၤတီခိၣ်ရိၣ်မဲ လၢတၢ်ပာ်ဖျါထီၣ်သးလၢတၢ်တဘျီညါအံၤ အဝဲဟဲပာ်ဖျါထီၣ်သးလၢတၢ်မုာ်တၢ်ခုၣ်လီၤ. ဟးဝဲဒၣ်လၢ ရၤမတံ ဝ့ၢ်ပူၤသ့ၣ်တဖၣ်န့ၣ် ထီဒါဝဲဒၣ်ယိၤ အတၢ်ပံးဃာ်ဝဲဒၣ်သိချါသ့ၣ်တဖၣ်အဂ့ၢ်အကျိၤန့ၣ်လီၤ. ပှၤဟဲတဘျီညါအံၤ တဲဝဲဒၣ် ကအိၣ်ဝဲဒၣ် အဂၤ 30 န့ၣ်လီၤ. ဒီးပထံၣ်ဘၣ်လၢတၢ်ဂီၤပူၤန့ၣ်ဒုး ပှၤကတီၤဃာ်ဝဲဒၣ် speaker လၢကါလီၢ်ခံန့ၣ်ဒုး ပှၤဒိၣ်ဒိၣ်မုၢ်မုၢ်လီၤ. အခီပညီန့ၣ် တဲတၢ်ထံၣ်အီၤန့ၣ် ဟူကၠိလၢပှၤ 3000 ကနၢ်ဟူဝဲဒၣ်ကိးဂၤဒဲးအဂီၢ်လီၤ. ဘၣ်ဆၣ်နာ်က့ဒီး လၢတၢ်နီၢ်ကီၢ်ဘျီန့ၣ် ဟဲဝဲဒၣ်အဂၤ 30 ဘျီဒၣ် နလိၣ်မၤ speaker ပှၤဒၣ်နမၤန mic ဖိတဖျၢၣ်, နတလိၣ်မၤ mic နီတဖျၢၣ်ဘၣ်နာ်က့ နတဲထးခိၣ်မးဟူလၢာ်ဒံးပှၤတဂၤ, တၢ်ဂီၤပူၤန့ၣ် ပှၤဒိလီၤဝဲဒၣ်အအိၣ်ဒီဒူၣ်ညါက့ၤ, အဂၤစှၤပှၤတလီၤ ပှၤနီၣ်ဂံၢ်တအါဘၣ်. တမံၤကတလၢ်က့ၤဒီး ယဆိကမိၣ်သးမ့ၢ်နပာ်ဖျါထီၣ်သး အဝဲပှၤနီၣ်ဂံၢ် မ့မ့ၢ်ထဲအဂၤ 30 ဒ်ဆိကမိၣ်တၢ်ဆီတလဲကဲထီၣ်သးတအိၣ်ဘၣ်, ယဆိကမိၣ်သးဒ်န့ၣ်ဘၣ်. အဝဲဒၣ် update ဂ့ၤတံၤသကိးသ့ၣ်တဖၣ် 3000 ဟဲ 30 ဝံၤဘျီန့ၣ် န့ၢ်ဘၣ်ကပၢၤကနံၣ်တဂၤ 50000 လၢစ့ပယီၤန့ၣ်လီၤ. ပာ်ဖျါဒုးသ့ၣ်ညါသုထဲအံၤလီၤ. တၢ်ဘျုး.